သးခုတလိၣ်မုာ်ဘၣ်ဒီပုၢ်ဝဲၢ်သးဘိလၢကစၢ်ယွၤအဲၣ်အီၤကိးဂၤဒဲးတဘျီဒီး, မ့မ့ၢ်ပကတိၤတၢ်ဘၣ်ထွဲဒီးတၢ်ဒဲးဘးလၢပတၢ်အိၣ်မူပူၤအံၤန့ၣ်, ဟီၣ်ခိၣ်ချၢအတၢ်ဟ့ၣ်ခီဟ့ၣ်နီၤ ဒီးအတၢ်ဒုးနဲၣ်ပှၤန့ၣ် အါတက့ၢ်လၢစံးဝဲဒၣ်လၢ ပကဘၣ်မၤစၢၤလီၤပသး, မ့တမ့ၢ်ဘၣ်ဒီး မၤအါထီၣ်တၢ်တမံၤမံၤ, တကးဒံးဘၣ်န့ၣ် ပာ်ဘၢဝဲပတၢ်ဒဲးတူာ်ဒဲးဘးသ့ၣ်တဖၣ်န့ၣ် ဖျါဝဲဒ်သိးလၢကမၤထူဖျဲးပှၤ, သနာ်က့လၢမုၢ်နံၤကတၢၢ်န့ၣ် ကဲထီၣ်ဝဲတၢ်စၢဃာ်ပှၤဒိၣ်န့ၢ်ဒံးအလီၢ်လီၤ. မ့မ့ၢ်လၢကစၢ်ယွၤအကလုၢ်ကထါန့ၣ် စံးဘၣ်ပှၤလၢတၢ်ထူဖျဲးနီၢ်နီၢ်န့ၣ် မ့ၢ်ဝဲဒၣ် တၢ်ပီၢ်ယၢ်လီၤက့ၤသးန့ၣ်လီၤ. တၢ်ဆၢကတီၢ်ခဲအံၤ ပကဟ့ၣ်ဂံၢ်ဘၣ်လိာ်သး ကစၢ်ယွၤအကလုၢ်ကထါလၢလံာ်မၤတၢ်အဆၢဖိဒိၣ် 3 အဆၢဖိ 17 တုၤလၢ 20 န့ၣ် စံးဝဲဒၣ်ဒ်အံၤ, ဒီးခဲကနံၣ်အံၤ, ဒီပုၢ်ဝဲၢ်သ့ၣ်ဧၢ, ယသ့ၣ်ညါလၢသုတသ့ၣ်ညါဘၣ်ဒီး သုမၤသုဝဲ, ဒီးသုပဒိၣ်ပပှၢ်သ့ၣ်ဒ်န့ၣ်အသိးစ့ၢ်ကီးလီၤ. တၢ်လၢယွၤစံးပာ်လၢအဝံခဲလၢာ်အထးခိၣ် လၢခရံာ်ဘၣ်ဒိတၢ်န့ၣ် မ့ၢ်အမၤလၢထီၣ်ပှဲၤထီၣ်ဝဲဒ်န့ၣ်အသိးလီၤ. မၤသးဒ်န့ၣ်ဒီး, ဒ်သိးသုတၢ်ဒဲးဘးကဘၣ်တၢ်တြူာ်ကွံာ်, ဒီးဒ်သိးတၢ်အခုၣ်တၢ်အမုာ်လၢကစၢ်အမဲာ်ညါအကတီၢ်ကဘၣ်, ဒီးဒ်သိးတၢ်ကမၢလီၤယ့ၣ်ၡူးခရံာ်လၢအဘၣ်တၢ်စံၣ်တဲၤတဲလီၤပာ်လၢသုဒီး, သ့ၣ်နီၣ်ပီၢ်ယၢ်လီၤက့ၤသုသး, ဒီးဃၣ်လိာ်က့ၤသုသးတက့ၢ်. ကစၢ်ယွၤအကလုၢ်ကထါလံာ်မၤတၢ်အဆၢဖိဒိၣ် 3 အံၤန့ၣ် ပာ်ဖျါထီၣ်ဝဲဒၣ်လၢစီၤပ့းတရူး ဘၣ်တၢ်သူအီၤဒ်မ့ၢ်စုကဝဲၤ ဒ်တၢ်လီၤလိၢ်လီၤလးကဲထီၣ်အသး လၢပှၤခီၣ်ထံးဟးဂီၤတဂၤ ဘၣ်တၢ်ယၢ်ဘျးက့ၤအီၤန့ၣ်လီၤ. ဒီးပှၤဂီၢ်မုၢ်ဃ့ၢ်ဝဲဒၣ်ဆူအအိၣ် ပှဲၤဒီးတၢ်ကမၢကမၣ်. မ့မ့ၢ်လၢကစၢ်ယွၤအခ့အပှၤစီၤပ့းတရူးအံၤန့ၣ် သုးမုၢ်ကွံာ်ဝဲ, ဒီးစံးဝဲဒၣ်လၢတမ့ၢ်လၢအနီၢ်ကစၢ်အတၢ်ဖံးတၢ်မၤလၢအစုဒၣ်ဝဲဘၣ်. ဒုးနဲၣ်ဝဲပှၤဂီၢ်မုၢ်လၢကစၢ်ယ့ၣ်ၡူးခရံာ်အစိအကမီၤဒၣ်ဝဲန့ၣ်လီၤ. လၢန့ၣ်အမဲာ်ညါ စီၤပ့းတရူးစးထီၣ်ကတိၤတၢ် ဒီးစံၣ်ညီၣ်ဝဲပှၤဂီၢ်မုၢ်ဖိသ့ၣ်တဖၣ်အံၤ စံးဝဲဒၣ်, သုမၤသံကွံာ်ပှၤလၢဆှၢပှၤဆူတၢ်မူနီၢ်နီၢ်တဂၤလီၤ. စီၤပ့းတရူးစံၣ်ညီၣ်ဝဲပှၤဂီၢ်မုၢ် ဒီးသ့ၣ်ညါဝဲအတၢ်အိၣ်သးစ့ၢ်ကီးန့ၣ်လီၤ. စံးဝဲဒၣ်လၢ ယသ့ၣ်ညါလၢတၢ်လၢသု ဒီးသုခိၣ်သုနၢ်တဖၣ် မၤဘၣ်ယ့ၣ်ၡူးန့ၣ် မ့ၢ်ဒၣ်လၢသုတသ့ၣ်ညါဘၣ်အဃိလီၤ. တၢ်အံၤန့ၣ် မ့ၢ်ဒ်ဝဲတၢ်ဒဲးဘးလၢပှၤဂီၢ်မုၢ်သ့ၣ်တဖၣ်အံၤ ဃ့ၢ်ပူၤဖျဲးအသးတသ့ဘၣ်လီၤ. သနာ်က့န့ၣ် စီၤပ့းတရူးစံၣ်ညီၣ်တၢ်ဝံၤဒီး တမ့ၢ်ပာ်ကလီဝဲပှၤဂီၢ်မုၢ်သ့ၣ်တဖၣ်လၢကလီတဲာ်ဝဲဒၣ်လၢ တအိၣ်ဒီးတၢ်မုၢ်လၢ်န့ၣ်ဘၣ်. တၢ်မ့ၢ်တၢ်တီန့ၣ် ပာ်ဖျါထီၣ်ဝဲတၢ်သူၣ်ကညီၤသးကညီၤ ဒီးဒုးနဲၣ်ဖျါဝဲဒၣ်လၢ အတၢ်နၢ်ပၢၢ်ဝဲပှၤဂီၢ်မုၢ်အတၢ်အိၣ်သးနီၢ်နီၢ်န့ၣ် ဒီးကတိၤတၢ်စံးဝဲဒၣ်လၢ တၢ်သ့ၣ်တဖၣ်အံၤ မ့ၢ်တၢ်လၢထီၣ်ပှဲၤထီၣ်လၢကစၢ်ယွၤအကလုၢ်ကထါန့ၣ်လီၤ. စးထီၣ်ဝဲဒၣ်လၢလံာ်စီဆှံလီၢ်လံၤ ကတိၤပာ်ဝဲဒၣ်လံ လၢဝံသ့ၣ်တဖၣ်အတၢ်ကတိၤ ဒ်ပထံၣ်ဝဲဒၣ်လၢဝံယၡါယၤအဆၢဖးဒိၣ် 53 ဒီးအဆၢဖိ 6 န့ၣ် တဲပာ်ဖျါဝဲဒၣ်လၢညါလံၤလံၤ လၢကစၢ်ယ့ၣ်ၡူးခရံာ်န့ၣ် ကဘၣ်ဟဲတူၢ်တၢ်နါတၢ်ပှၢ်သ့ၣ်တဖၣ် ဒီးမ့ၢ်ဝဲဒၣ်တၢ်ဟ့ၣ်လီၤတၢ်လုၢ်တၢ်ပှ့ၤ ဒ်ကကဲထီၣ်ဝဲဒၣ်တၢ်အုၣ်က့ၤခီၣ်က့ၤလၢပှၤဂီၢ်မုၢ် ပှၤဟီၣ်ခိၣ်ဖိကိးဂၤဒဲးအဂီၢ်န့ၣ်လီၤ. လၢတၢ်စံၣ်ညီၣ်အပူၤန့ၣ် ခဲအံၤပှၤဂီၢ်မုၢ်သ့ၣ်တဖၣ်အံၤ ကဘၣ်မၤတၢ်မနုၤလဲၣ်. စီၤပ့းတရူးစံးဝဲဒၣ်လၢ ပီၢ်ယၢ်လီၤဒီးဃၣ်လိာ်က့ၤသုသးဆူကစၢ်အအိၣ် ဒ်သိးအဝဲကပျၢ်ကွံာ်သုတၢ်ဒဲးဘးအဂီၢ်န့ၣ်တက့ၢ်. သုမ့ၢ်မၤဒ်န့ၣ်ဒီး ကစၢ်ကဟ့ၣ်လီၤသးအတၢ်န့ၢ်ဂံၢ်န့ၢ်ဘါအကတီၢ်တဖၣ်, ဒီးကမၢလီၤယ့ၣ်ၡူးလၢအမ့ၢ်ခရံာ်လၢအဃုထၢပာ်တ့ၢ်လံဝဲလၢသုဂီၢ်လီၤ. ခဲအံၤပကဃုကွၢ်ထံၣ်ဝဲဒၣ် တၢ်ပီၢ်ယၢ်လီၤသးနီၢ်နီၢ်န့ၣ် အခီပညီဒ်လဲၣ်, ဒီးအကျိၤအကျဲန့ၣ်ကမၤသးဒ်လဲၣ်. တၢတၢတထံၣ်န့ၣ် တၢ်ပီၢ်ယၢ်လီၤသးန့ၣ် စးထီၣ်ဝဲဒၣ်လၢ တၢ်သးတမုာ်ဘၣ် တၢ်သူၣ်အုးသးအုးလၢတၢ်ဒဲးဘးသ့ၣ်တဖၣ်န့ၣ်အဃိန့ၣ် မ့မ့ၢ်ကလၤဝါကျိာ်န့ၣ် စံးဝဲဒၣ် regret, I feel bad about what I did. ယသူၣ်အုးသးအုးလၢတၢ်ဖံးတၢ်မၤလၢယမၤတ့ၢ်ဝဲဒၣ်န့ၣ်လီၤ. ပှၤအါဂၤအိၣ်ကတီၢ်ဝဲဒၣ်လၢတၢ်လီၢ်တတီၤအံၤ လၢတၢ်သူၣ်ဘၣ်ဖှီၣ်သးဘၣ်ဖှီၣ် တၢ်သူၣ်အုးသးအုး ဒီးတၢ်စံၣ်ညီၣ်လီၤအနီၢ်ကစၢ်သးဒၣ်ဝဲန့ၣ် ပှဲၤဒီးတၢ်မဲာ်ဆှးလၢအနီၢ်ကစၢ်ဒၣ်ဝဲန့ၣ် ခီဖျိလၢအတၢ်ဒဲးတူာ်ဒဲးဘးလၢမၤတ့ၢ်ဝဲဒၣ်လံ. ဘၣ်ဆၣ်သနာ်က့န့ၣ် ပမ့ၢ်အိၣ်ကတီၢ်ဝဲဒၣ်လၢတၢ်လီၢ်တတီၤအံၤန့ၣ် တဆှၢပှၤဆူတၢ်ထူဖျဲးနီၢ်နီၢ်ဘၣ်. အပတီၢ်ခါဆူညါန့ၣ် မ်ကမ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤသးန့ၣ်လီၤ. ကလၤဝါကျိာ်စံးဝဲဒၣ်လၢ repentance, I admit I was wrong and I want to turn from it. ယပီၢ်ယၢ်လီၤယသးလၢယမၤကမၣ်တၢ်လံ, ဒီးခဲအံၤန့ၣ် ယအဲၣ်ဒိးလၢယကဃၣ်ကဒါက့ၤယသးလီၤ. တၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် အခီပညီဝဲဒၣ်လၢတၢ်ဆီတလဲတၢ်ဆိကမိၣ် ဒီးတၢ်ဆီတလဲက့ၤသးန့ၣ်လီၤ. ဒ်ပှၤတဂၤထံၣ်တၢ်လိလီၤသးဒီးကစၢ်ယွၤ, မ့မ့ၢ်ကစၢ်ယွၤစံးဝဲဒၣ်လၢ နတၢ်ဖံးတၢ်မၤအံၤန့ၣ် မ့ၢ်ဝဲတၢ်ဒဲးတူာ်ဒဲးဘးလီၤ. ဖဲပဆီတလဲက့ၤပတၢ်ဆိကမိၣ် ပကထံၣ်တၢ်လိလီၤသးဒီးကစၢ်ယွၤ, ဒီးပကစံးဝဲဒၣ်လၢမ့ၢ်လီၤ. တၢ်တခါအံၤမ့ၢ်ဝဲဒၣ်တၢ်ဒဲးဘးလီၤ. လၢတၢ်န့ၣ်အဃိန့ၣ် တၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် တမ့ၢ်ထဲဝဲဒၣ်လၢတၢ်သူၣ်အုးသးအုးလၢပတၢ်ဖံးတၢ်မၤသ့ၣ်တဖၣ်န့ၣ်အဃိဘၣ်. တမ့ၢ်ထဲလၢ ခီဖျိလၢပှၤထံၣ်န့ၢ်ချုးပှၤ, ဒီးခဲအံၤန့ၣ် ပသူၣ်လီၤဘှံးသးလီၤတီၤ, ဒီးပမဲာ်ဆှးဝဲဘၣ်. တနီၤနီၤန့ၣ် ခီဖျိလၢသူၣ်အုးသးအုးလၢအတၢ်ဖံးတၢ်မၤသ့ၣ်တဖၣ်န့ၣ်အဃိ, ဒီးမၤအါထီၣ်ဝဲဒၣ်တၢ်တမံၤမံၤ ဒ်သိးလၢကမ့ၢ်ဝဲဒၣ်တၢ်ပာ်ဘၢဝဲအတၢ်သရူးကမၣ်သ့ၣ်တဖၣ်န့ၣ်လီၤ. တၢ်အံၤန့ၣ် တမ့ၢ်ဝဲဒၣ်တၢ်ပီၢ်ယၢ်လီၤက့ၤသးနီၢ်နီၢ်ဘၣ်. မ့ၢ်ဒ်လဲၣ်န့ၣ် မ့ၢ်တၢ်လၢပဒိးသန့ၤဒီးပသးလၢပတၢ်ဂံၢ်တၢ်ဘါဒၣ်ဝဲ လၢပစံးဝဲဒၣ် ပကဘှီဘၣ်လိာ်က့ၤတၢ်သ့ၣ်တဖၣ်န့ၣ် လၢပနီၢ်ကစၢ်ဒၣ်ဝဲန့ၣ်လီၤ. မ့မ့ၢ်တၢ်အုၣ်က့ၤခီၣ်က့ၤနီၢ်နီၢ်အံၤန့ၣ် ဒိးသန့ၤဒီးသးထဲလၢကစၢ်ယွၤအတၢ်သူၣ်ကညီၤသးကညီၤန့ၣ်လီၤ. တမ့ၢ်လၢပတၢ်ဂံၢ်တၢ်ဘါဒၣ်ဝဲဘၣ်. လၢတၢ်န့ၣ်အဃိန့ၣ် တၢ်ပီၢ်ယၢ်လီၤက့ၤသးနီၢ်နီၢ်အံၤန့ၣ် အခီပညီမ့ၢ်ဝဲဒၣ် ပထံၣ်ဝဲဒၣ်လၢပတၢ်ဖံးတၢ်မၤ မ့မ့ၢ်ကစၢ်ယွၤစံးဝဲဒၣ်လၢတၢ်အံၤန့ၣ်မ့ၢ်တၢ်ဒဲးဘး, ပကစံးဝဲဒၣ်လၢတၢ်အံၤန့ၣ် မ့ၢ်တၢ်ဒဲးဘးဒ်ကစၢ်ယွၤအကလုၢ်ကထါစံးဝဲဒၣ်အသိးန့ၣ်လီၤ. ပသူၣ်အုးသးအုးဝံၤဒီး ပသးကအိၣ်ဝဲဒၣ်လၢပကသ့ၣ်ညိကွံာ်ဝဲတၢ်သ့ၣ်တဖၣ်န့ၣ်လီၤ. ဒ်ပှၤတဂၤကစံးဝဲဒၣ်လၢ I feel so sorry and I want to quit. ယသးတမုာ်ဘၣ်လၢယတၢ်ဖံးတၢ်မၤတခါန့ၣ်ဒိၣ်ဒိၣ်လီၤ. ဒီးခဲအံၤန့ၣ် ယအဲၣ်ဒိးဃၣ်ကွံာ်ယသးလၢယတၢ်အၢတၢ်သီသ့ၣ်တဖၣ်န့ၣ်လီၤ. ဒီးတမ့ၢ်ထဲတၢ်ဃၣ်ကွံာ်ပသးလၢပတၢ်ဒဲးတူာ်ဒဲးဘးန့ၣ်ဘၣ်. ဘၣ်ဆၣ်ဒီးခဲအံၤ မ့မ့ၢ်ပပီၢ်ယၢ်လီၤက့ၤပသးနီၢ်နီၢ်အံၤန့ၣ် ပကဃၣ်ဃီၤပသးဆူကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. လၢမ့ၢ်ဝဲဒၣ် conversion တၢ်လဲလိာ်က့ၤပသးန့ၣ်လီၤ. I turn fully to Jesus in faith. ခဲအံၤ ယဃၣ်ဃီၤယသးဆူကစၢ်ယ့ၣ်ၡူးခရံာ်ပှဲၤဒီးတၢ်စူၢ်တၢ်နာ်န့ၣ်လီၤ. လၢတၢ်န့ၣ်အဃိန့ၣ် တၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ် မ့ၢ်ဝဲဒၣ်တၢ်ဃၣ်ကွံာ်ပသးလၢပတၢ်ဒဲးတူာ်ဒဲးဘးဝံၤ ဒီးခါဆူညါန့ၣ် မ့ၢ်တၢ်ဃၣ်ဃီၤပသးဆူကစၢ်ခရံာ်အအိၣ်ပှဲၤဒီးတၢ်စူၢ်တၢ်နာ်, မ့ၢ်တၢ်ဃုထၢလၢပကစူၢ်နာ်ဝဲဒၣ်ကစၢ်ယ့ၣ်ၡူးခရံာ်နီၢ်နီၢ် ဒီးပတူၢ်လိာ်အီၤ ဒ်မ့ၢ်ဝဲဒၣ်ပကစၢ်လၢပတၢ်အိၣ်မူပူၤ ဒီးပပိာ်အခံဒ်ပကဲထီၣ်က့ၤအခ့အပှၤန့ၣ် လၢတၢ်ဖံးတၢ်မၤသ့ၣ်တဖၣ်အံၤ တၢ်ပျၢ်ကွံာ်ပတၢ်ကမၣ် ဒီးတၢ်အိၣ်မူလၢအသီန့ၣ် ကစးထီၣ်အသးန့ၣ်လီၤ. ဒီးကစၢ်ယွၤပာ်လုၢ်ပာ်ပှ့ၤ ဒီးဘၣ်သူၣ်ဘၣ်သးဝဲဒၣ်ဒိၣ်မး, ဒီးအၢၣ်လီၤအီလီၤဝဲဒၣ်လၢကပျၢ်ကွံာ်ပှၤသ့ၣ်တဖၣ်န့ၣ် လၢဟဲလၢကစၢ်ယွၤအခီၣ်ထံးမဲာ်ညါပှဲၤဒီးတၢ်သူၣ်ကၢ်သးလီၤ ဒီးပီၢ်ယၢ်လီၤက့ၤအသးနီၢ်နီၢ်န့ၣ်လီၤ. အၢၣ်လီၤအီလီၤဝဲဒၣ်လၢ ကပျၢ်ကွံာ်ဝဲအတၢ်သရူးကမၣ်, ဒီးကညိကွံာ်ဝဲ ကသးပ့ၤနီၣ်ကွံာ်ဝဲအတၢ်သရူးကမၣ်သ့ၣ်တဖၣ်န့ၣ် ဒ်မုၢ်ထီၣ်ဒီးမုၢ်လီၤနုာ်အဘၢၣ်စၢၤန့ၣ် ပှၤတဂၤလၢပီၢ်ယၢ်လီၤက့ၤအသးနီၢ်နီၢ်န့ၣ် ကစၢ်ယွၤကညိကွံာ်ဝဲအတၢ်ဒဲးဘးယံာ်ထဲန့ၣ်လီၤ. လံာ်မၤတၢ်အဆၢဖးဒိၣ် 3 ပထံၣ်ဝဲဒၣ်လၢစီၤပ့းတရူးအံၤန့ၣ် တဂဲၤဆၢထၢၣ်ဒီးစံၣ်ညီၣ်ဝံၤဒီးပာ်ကလီကလီဝဲပှၤဂီၢ်မုၢ်သ့ၣ်တဖၣ်န့ၣ်ဘၣ်. ဒုးနဲၣ်ဖျါဝဲဒၣ်လၢပှၤဂီၢ်မုၢ်အတၢ်သရူးကမၣ်ဝံၤဒီး ဟ့ၣ်ဝဲဒၣ်တၢ်မုၢ်လၢ် ဒီးကျဲလၢကဃၣ်လိာ်က့ၤအသးစ့ၢ်ကီးန့ၣ်လီၤ. မ့ၢ်လီၤ, တၢ်သိၣ်တၢ်သီလၢဟီၣ်ခိၣ်ချၢအံၤန့ၣ် ဒုးနဲၣ်ပှၤလၢကျဲအါမံၤလီၤ. လၢပကဃ့ၢ်ပူၤဖျဲးပသးလၢပတၢ်သရူးကမၣ်ပတၢ်ဒဲးတူာ်ဒဲးဘးဒၣ်ဝဲန့ၣ် ဒီးအါတက့ၢ်လၢ စံးဝဲဒၣ်လၢပကဘၣ်မၤစၢၤလီၤပသးဒၣ်ဝဲန့ၣ်လီၤ. သနာ်က့တၢ်ဆီတလဲနီၢ်နီၢ်ဒီးတၢ်ထူဖျဲးနီၢ်နီၢ်အံၤန့ၣ် မ့ၢ်ဒ်တၢ်သးခုကစီၣ်အတၢ်မ့ၢ်တၢ်တီန့ၣ် စံးဝဲဒၣ်လၢပကဘၣ်ဟဲလၢကစၢ်ယွၤအအိၣ်ဒီးပီၢ်ယၢ်လီၤက့ၤပသးန့ၣ်လီၤ. ဒ်ပကဒိးန့ၢ်ဘၣ်က့ၤတၢ်ထူဖျဲးနီၢ်နီၢ် ဒီးတၢ်ပျၢ်ကွံာ်ပတၢ်သရူးကမၣ်န့ၣ်လီၤ. ကစၢ်ယွၤန့ၣ်အဲၣ်ဝဲဒၣ်ပှၤတၢ်ဒဲးဘးဖိလီၤ. ဘၣ်ဆၣ်ပှၤတၢ်ဒဲးဘးဖိန့ၣ် ကဘၣ်ဟဲဝဲဒၣ်ဒီးပီၢ်ယၢ်လီၤက့ၤအသးလၢအခီၣ်ထံးမဲာ်ညါ ဒ်ကသ့ဒိးန့ၢ်ဘၣ်ဝဲကစၢ်ယွၤအဘျုးအဖှိၣ် ဒီးအတၢ်သူၣ်ကညီၤသးကညီၤန့ၣ်လီၤ. ဝံၤဒီးကဒိးန့ၢ်ဘၣ်ဝဲအတၢ်ဆိၣ်ဂ့ၤဆိၣ်ဝါ ဒီးတၢ်အိၣ်မူလၢအသီလၢကပၢၢ်ထီၣ်ဝဲဒၣ်လၢအတၢ်အိၣ်မူဒၣ်ဝဲန့ၣ်လီၤ. တၢ်ကတိၤကျၢၢ်တံၢ်လၢခံကတၢၢ်, တၢ်အိၣ်မူလၢအသီ ဒီးတၢ်မုာ်သူၣ်မုာ်သးနီၢ်နီၢ်အံၤန့ၣ် ဟဲခီဖျိအသးလၢတၢ်ပီၢ်ယၢ်လီၤက့ၤသးနီၢ်နီၢ်န့ၣ်လီၤ. တၢ်ပီၢ်ယၢ်လီၤက့ၤသးအံၤန့ၣ် တမ့ၢ်ဝဲဒၣ်တၢ်ညီဘၣ်. မ့ၢ်တၢ်လၢပကဘၣ်ဆီၣ်လီၤက့ၤပသး ဒီးမၤသံကွံာ်ဝဲတၢ်ပာ်ကပၢၤအသးလၢပနီၢ်ကစၢ်ဒၣ်ဝဲန့ၣ်လီၤ. မ့မ့ၢ်ပမၤဝဲဒၣ်ဒ်န့ၣ်ဒီး ပဲတြီကအိၣ်ထီၣ်အသးလၢပဂီၢ်, ဒီးကစၢ်ယွၤအတၢ်သူၣ်ကညီၤသးကညီၤန့ၣ် ကယွၤလီၤဝဲဒၣ်တုၤလၢပတၢ်အိၣ်မူ, ဒီးပကဒိးန့ၢ်ဘၣ်က့ၤတၢ်သူၣ်ကညီၤသးကညီၤလၢလၢပှဲၤပှဲၤန့ၣ်လီၤ. ဒ်ပတဲဝဲဒၣ်အသိးန့ၣ် အါတက့ၢ်လၢတၢ်သိၣ်တၢ်သီလၢဟီၣ်ခိၣ်ချၢန့ၣ် စံးဘၣ်ပှၤလၢ ပကဘၣ်မၤအါထီၣ်တၢ်တမံၤမံၤ, မၤစၢၤလီၤပသးဒၣ်ဝဲ, ပာ်ဘၢကွံာ်ဝဲပတၢ်သရူးကမၣ်. မ့မ့ၢ်ကစၢ်ယွၤအကလုၢ်ကထါန့ၣ် စံးဘၣ်ပှၤလၢ တၢ်ပီၢ်ယၢ်လီၤက့ၤသးနီၢ်နီၢ်အံၤန့ၣ် မ့ၢ်တၢ်ထံၣ်ဃုာ်ဒီးကစၢ်ယွၤ, မ့မ့ၢ်စံးဝဲဒၣ်လၢမ့ၢ်တၢ်ဒဲးဘးဒီး ပကတဲဝဲဒၣ်လၢတၢ်အံၤမ့ၢ်တၢ်ဒဲးဘး, ပဆီၣ်လီၤပသး လၢကစၢ်ယွၤအခီၣ်ထံးမဲာ်ညါ ပှဲၤဒီးတၢ်သူၣ်ကၢ်သးလီၤ ခီဖျိလၢပတၢ်ဖံးတၢ်မၤ လၢမ့ၢ်ဝဲဒၣ်တၢ်ဒဲးတူာ်ဒဲးဘး တၢ်အၢတၢ်သီသ့ၣ်တဖၣ်န့ၣ် ဒီးပတအိၣ်ပတုာ်ဝဲဒၣ်ဖဲတၢ်လီၢ်တတီၤန့ၣ်ဘၣ်. ပဘၣ်လဲလိာ်ပသး, ပဃၣ်ကွံာ်ပသးလၢပတၢ်ဒဲးဘးဝံၤဒီး ပဃၣ်ဃီၤပသးလၢကစၢ်ယွၤအအိၣ်လၢလၢပှဲၤပှဲၤန့ၣ်လီၤ. တၢ်သံကွၢ်လၢဒုးသ့ၣ်နီၣ်ထီၣ်က့ၤပှၤ, မ့ၢ်ပသူၣ်တမုာ်သးတမုာ်ဘၣ်ခီဖျိလၢပတၢ်ဒဲးတူာ်ဒဲးဘး ပတၢ်သရူးကမၣ် ဒီးပအိၣ်ပတုာ်ဝဲဖဲတၢ်လီၢ်တတီၤန့ၣ်ဧါ. မ့တမ့ၢ်ဘၣ်ဒီး ပဃ့ၢ်ဆူကစၢ်ယ့ၣ်ၡူးခရံာ်အအိၣ် ဒီးပလဲလိာ်က့ၤပတၢ်ဆိကမိၣ်ပတၢ်အိၣ်မူ ဒ်ပကဒိးန့ၢ်ဘၣ်ဝဲတၢ်အိၣ်မူလၢအသီန့ၣ်ဧါ. တၢ်ထုကဖၣ်ပျၢ်လၢခံကတၢၢ်, ပပၢ်ကစၢ်ယွၤ လၢအိၣ်လၢပှဲၤဒီးတၢ်သူၣ်ကညီၤသးကညီၤတဂၤဧၢ, ပစံးဘျုးဘၣ်က့ၤနၤလၢနဟ့ၣ်လီၤတၢ်သူၣ်ကညီၤသးကညီၤ, ဒီးနပျၢ်ကွံာ်တၢ်သရူးကမၣ် လၢပှၤတဂၤလၢ်လၢ်လၢဟဲပီၢ်ယၢ်လီၤက့ၤသးလၢနခီၣ်ထံးမဲာ်ညါ, ဒီးစူၢ်နာ်ဝဲကစၢ်ယ့ၣ်ၡူးခရံာ်န့ၣ်လီၤ. ခဲအံၤ ယပီၢ်ယၢ်လီၤက့ၤယသးဒီး ဝံသးစူၤဘၣ်က့ၤယၤ လၢယဒိးသန့ၤထီၣ်ယသးလၢယတၢ်ဂံၢ်တၢ်ဘါဒၣ်ဝဲ, ဒီးအါဘျီလၢယတပီၢ်ယၢ်လီၤက့ၤယသးဘၣ်, ဒီးယတဃ့ကညးနတၢ်သူၣ်ကညီၤသးကညီၤဘၣ်. မ်နကမၤစၢၤယၤ ဒ်ယကသ့ပီၢ်ယၢ်လီၤက့ၤယသး, ဒ်သိးယကန့ၢ်ဘၣ်က့ၤတၢ်မုာ်သူၣ်မုာ်သးလၢအသီ, ဒိးန့ၢ်ဘၣ်က့ၤနတၢ်သူၣ်ကညီၤသးကညီၤလၢလၢပှဲၤပှဲၤ, ဒီးဝံသးစူၤနကမၤစၢၤယၤဒ်ယကရၤလီၤဝဲဒၣ်တၢ်သးခုကစီၣ် လၢမ့ၢ်ဝဲဒၣ်တၢ်မ့ၢ်တၢ်တီ လၢပှၤသ့ၣ်တဖၣ်လၢဒိကနၣ်တၢ် ကဘၣ်သ့ၣ်ညါဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ပီၢ်ယၢ်လီၤက့ၤသးစ့ၢ်ကီးန့ၣ်လီၤ. ဒ်အဝဲသ့ၣ်ကဒိးန့ၢ်ဘၣ်တၢ်အိၣ်မူလီၤအသးလၢကစၢ်ယ့ၣ်ၡူးခရံာ်အပူၤန့ၣ်လီၤ. ယဃ့နၤတၢ်ခဲလၢာ်အံၤလၢနဖိခွါယ့ၣ်ၡူးခရံာ်မံၤပာ်လီၤမူခိၣ်ဧၢ, အၤမ့ၣ်.